ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 13 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ်လၢ ရခၢၣ်ကီၢ်စဲၣ်နီၤ ဖဲမဟါန့ၣ် တၢ်ဒုးကဲထီၣ်ဝဲန့ၣ် ပှၤသ့ၣ်ညါဒုၣ်ဒါသုးမီၤစိရိၤသုးစခါလံဘျီန့ၣ် တုၤလၢအနီၢ်ဆဲၣ်တွဲန့ၣ်ဒီး ဒုၣ်ဒါသုးမီၤစိရိၤအယဲၢ်စခါတဖျၢၣ်န့ၣ် အဝဲဒၣ်ဘၣ်မတလိၣ်တခါဘၣ်နီၤ တၢ်ဟဲပာ်လီၤက့ၤတၢ်စုကဝဲၤ အဝဲဒၣ် အယဲၢ်စခါဒီဖျၢၣ်နီၤ အနီၣ်ဂံၢ်နီၣ်ဒွးန့ၣ် ခဲလၢာ်ဒီးဟံၣ်ဖိဃီဖိအိၣ် 26 ဂၤနီၤ ဟဲပာ်လီၤတၢ်စုကဝဲၤလၢ ရခၢၣ်သုးမုၢ်ဒိၣ်န့ၣ်လီၤနီၤ လၢ AA အဝဲတဘိန့ၣ် ကတဲဘၣ်လၢဒီးကရံၣ်နံၤကီၢ်စဲၣ်နီၤ တၢ်ထီၣ်သ့ၣ်ညါဒုၣ်ဒါသုးမီၤစိရိၤတခါ တၢ်လီၢ်ပာ်ဖျါတခါဒီး ဖဲတနံၤညါန့ၣ် ဖဲလွဲၢ်ကီၢ်ဝ့ၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်ဒီးနီၤ လၢလွဲၢ်ကီၢ်အဝဲဒၣ် အဝ့ၢ်ဃိၣ်ဃၢၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် ဟဲခးလီၤတၢ်နီၤ အဝဲဒၣ် helicopter သ့ၣ်တဖၣ်န့ၣ် ခးတၢ်အိၣ်ဝဲဒီတနံၤန့ၣ်လီၤနီၤ တၢ်ကစီၣ်ပာ်ဖျါဝဲန့ၣ်တခါဒီး ဒီးအဝဲတခါန့ၣ် မ့ၢ်လၢ ယိၤဒိၣ်ကီၢ်စဲၣ် ယိၤဒိၣ်ကလံၤစိးလၢ TNLA သုးမုၢ်ဒိၣ်တနံၤညါန့ၣ် သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအတိၤတဘိဒီး အယဲၢ်စခါ အယဲၢ်စခါမး sorry ဒုၣ်ဒါသုးမီၤစိရိၤအက့စခါနီၤ အက့စခါန့ၣ် ပှၤသ့န့ၢ်ဝဲန့ၢ်က့လီၤဒီး အတိၤတဘိနာ်က့န့ၣ် ပှၤသ့န့ၢ်ပှၤယါန့ၣ်လီၤပှၤကၠီနီၤ ကါလဲၣ်န့ၣ်လီၤဘၣ် မ့ၢ်စ့ၢ်ကီးဒုး ဆီၣ်ဝဲလဲၤဝဲနၢ်ကၠိန့ၣ်ဒံးဘၣ်ဒီး မ့မ့ၢ်လၢကါဒုးတလိၣ်ဆိကမိၣ်လၢၤဘၣ်နီၤ ကန့ၣ်အဃိန့ၣ် အဝဲပှၤသ့န့ၢ်ပှၤမၤဟးဂီၤဒီး ပှၤထီၣ်ဆ့ၣ်နီၤဘျီဃီလီၤနီၤ တၢ်ကစီၣ်ပာ်ဖျါဖဲန့ၣ်နီၤ တၢ်ကစီၣ်လၢဝဲဒၣ်ကီၢ်သူလ့ၤလီၢ်ကဝီၤဃီန့ၣ် တနံၤညါအံၤ တထံၣ်ဘၣ်လၢၤဘၣ်တဟါညါနီၤ မုၢ်ဂီၤတထံၣ်ဘၣ်တဲပၠးဘၣ်လံနီၤ လၢဝဲဒၣ် ဆီနီၤခွါအဝဲဒၣ် အတိၤက့နီၤ ဆီနီၤခွါအတိၤဒီး ဆီနီၤခွါအဝဲဒၣ်ယဲၢ်စခါတၢ်လီၢ်ခံတီၤန့ၣ် ပဝဲဒၣ် KNDO နီၤ KNDO တီခိၣ်ရိၣ်မဲဒီးသုးပာ်ဖှိၣ်သ့ၣ်တဖၣ် လဲၤနုာ်ခးဝဲန့ၣ် သ့န့ၢ်ဝဲတၢ်ကစီၣ်ပာ်ဖျါတဲပၠးဘၣ်လံနီၤ ဒီးခါအံၤကတဲဆိလၢဝဲဒၣ်ရခၢၣ်ကီၢ်စဲၣ်နီၤ ရခၢၣ်ကီၢ်စဲၣ်နီၤ ဖဲကၠီၣ်တီၤ ကိးဝဲလၢအပၢ်ဝါယဲၢ်စခါနီၤ အဝဲဒၣ်ယဲၢ်သ့ၣ်တဖၣ်န့ၣ်နီၤ ပှၤဟံၣ်ဖိဃီဖိန့ၣ် ခဲလၢာ်န့ၣ် ဟဲပာ်လီၤဝဲတၢ်စုကဝဲၤလၢရခၢၣ်သုးမုၢ်ဒိၣ်အအိၣ်န့ၣ်ဒီး ခဲလၢာ်န့ၣ်အိၣ်ဝဲဒၣ်အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤနီၤ ဖဲအပၢ်ဝါ အယဲၢ်စခါန့ၣ်နီၤ အဟဲပာ်လီၤတၢ်စုကဝဲၤလၢနီၤ ဒီးပှၤ တၢ်ဒုးန့ၣ်ကဲထီၣ်ဝဲတအိၣ်ဝဲဘၣ်ဒီး တအိၣ်ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ် ဟဲပာ်လီၤဝဲတၢ်စုကဝဲၤလၢ AA သုးမုၢ်ဒိၣ်အအိၣ်န့ၣ်လီၤနီၤ လၢရခၢၣ်သုးမုၢ်ဒိၣ်မးနီၤ သ့ၣ်ညါဘၣ်လၢအဝဲဒၣ်ဂ့ၢ်ခီၣ်ထံးတၢ်ကစီၣ်န့ၣ်လီၤနီၤ ယဲၢ်သ့ၣ်တဖၣ်အံၤန့ၣ် အထဲယဲၢ်အဖီၣ်စုကဝဲၤလဲၣ်လဲၣ်န့ၣ် အိၣ်ဝဲဒၣ်ပှၤ 16 ဂၤနီၤ ဒီးဟံၣ်ဖိဃီဖိန့ၣ် အဂၤ 10 ခဲလၢာ်ပာ်ဖှိၣ်ခိၣ်န့ၣ်ဝဲဒၣ် 26 ဂၤ အိၣ်ဝဲဒၣ်န့ၣ်လီၤနီၤ ယဲၢ်စခါတၢ်လီၢ်တတီၤန့ၣ် ပှၤတလဲၤခးနီတပူၤဘၣ်နီၤ အိၣ်လၢအဝဲဒၣ် ဟဲပာ်လီၤဝဲဒၣ်စုကဝဲၤလၢ အဝဲဒၣ် AA သုးမုၢ်ဒိၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ ဖဲအပၢ်ဝါယဲၢ်စခါအံၤန့ၣ်နီၤ AA န့ၣ် ခဲအံၤန့ၣ် ထိန်းချုပ်ဝဲကၠီလံမးနီၤ ကဟဲထီၣ်သ့န့ၢ်ဝဲဘျီ ဟဲဆ့ၣ်နီၤအိၣ်က့ၤခဲလၢာ်နီၤ မ့မ့ၢ်လၢ ယဲၢ်လၢဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်ဒီး ပှၤဆှၢလၢ တၢ်ပူၤဖျဲးသးသမူလီၤမးနီၤ အဝဲဒၣ် ဒီးမ့ၢ်အဲၣ်ဒိးက့ၤဝဲဒီးက့ၤ မ့ၢ်အဲၣ်ဒိးက့ၤဝဲဒီး မ့မ့ၢ်အဲၣ်ဒိးလဲၤအိၣ်တီတီတီဒီး ကပာ်ဃုန့ၢ်ဝဲလီၢ်ကျဲကလဲမူနီၢ်မးနီၤ ကန့ၣ်အဃိန့ၣ် ခဲယဲၢ်စခါန့ၣ် ပှၤပၢပြးဝဲန့ၢ်ကၠီလံနီၤ ကန့ၣ်အဃိန့ၣ် အဝဲဒၣ် ရခၢၣ်သုးမုၢ်ဒိၣ်န့ၣ် စးထီၣ်မၤဝဲတၢ်ထီၣ်ဒုးဖဲတနံၤညါလီၤနီၤ အိၣ်ထီၣ်ဝဲသုး အဝဲဒၣ်တၢ်ဒုးမဲာ်သၣ်မးနီၤ ထီၣ်သ့န့ၢ်ဝဲစခါမုၢ်ဂီၤန့ၣ် တဖျၢၣ်ခံဖျၢၣ်လံနီၤ သ့ဝဲန့ၣ်န့ၣ် တဘျီလၢအဂၤသ့ၣ်တဖၣ်န့ၣ် တလိၣ်မးခးလိၣ်လဲၤခးလဲၤသ့လၢၤဘၣ်နီၤ အကစၢ်အိၣ်ဟဲပာ်လီၤဝဲတၢ်စုကဝဲၤလီၤနီၤ နၢ်ဟူလၢပှၤသုးကျိၤဟဲလံန့ၣ် ဆဲးကျိးလိာ်သးမးနီၤ အနီၢ်နီၢ်ဝဲသ့ၣ်သ့ၣ် တၢ်လၢယဲၢ်သ့ၣ်သုးစ့ၢ်ကီးနီၤ တအဲၣ်ဒိးဒၣ်လၢအဒိၣ်ဒိၣ်ထၢလံနီၤ ဒ်သိးဝဲဒၣ်တဲ ဒီးဖဲရခၢၣ်ကီၢ်စဲၣ် ဒီးဖဲရခၢၣ်ကီၢ်န့ၣ် ဖဲတဂီၤညါမးနီၤ ဒုၣ်ဒါသုးမီၤစိရိၤအသုးကလၢၤအဂၤသ့ၣ်တနီၤနာ်က့န့ၣ် တၢ်ထီၣ်သ့န့ၢ်ဝဲဖဲတဂီၤညါ လါနိၣ်ဝ့ဘၢၣ် 13 သီနီၤ အိၣ်ဝဲဒၣ်ဂ့ၤန့ၣ် လီၢ်ကဝီၤဖိတဲပၠးဘၣ်အသိးဒီးသ့ၣ်ညါန့ၣ်လီၤနီၤ ဒီး AA သုးမုၢ်ဒိၣ်သ့ၣ်တဖၣ်န့ၣ် အဝဲန့ၣ် ဟူးဂဲၤဝဲဒၣ်လၢ ဟူးဂဲၤဃုာ်ဝဲနီၤ ဒီးဝဲဒၣ် MNDAA ဒီးတအီပလီၢ်သုးမုၢ်ဒိၣ် TNLA သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ သိၣ်မှံၤ ဒီပုၢ်ဝဲၢ်သၢဖု လၢယိၤဒိၣ်ကီၢ်စဲၣ်ကလံၤစိးတပၤန့ၣ်နီၤ မၤတၢ်ထီၣ်ဒုး 1027 နီၤ အတၢ်ထီၣ်ဒုးန့ၣ် အဝဲသ့ၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခး လဲၤဒုးစၢၤတၢ်မးနီၤ အိၣ်ဝဲဒၣ်န့ၣ် ပာ်ဖျါဝဲပသ့ၣ်ညါလံနီၤ တကးဒံးဘၣ် အဝဲန့ၣ်ဒုးသကိးတၢ်ဒီး အဝဲဒၣ် ကချ့ၣ်သုးမုၢ်ဒိၣ်နီၤ KA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်က့နီၤ ဒီးတကးဒံးဘၣ် ပာ်ဖှိၣ်မၤသကိးတၢ်ဒီး PDF ဖိသ့ၣ်မး ဟဲခးဝဲဒၣ်တၢ်တုၤလၢ အဝဲဒၣ်စကဲကီၢ်ဒိၣ်မးနီၤ လၢစကဲတၢ်တပၤန့ၣ် အိၣ်ဝဲဒၣ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ထီၣ်သ့ဝ့ၢ်ဝဲဒၣ်န့ၣ် တၢ်ကီလ့န့ၣ် ပၣ်ဃုာ်ဒီး AA သုးမုၢ်ဒိၣ်ခဲလၢာ်နီၤ. တၢ်မီၢ်ခဲန့ၣ် အဝဲခဲလၢာ်လၢအကစၢ်ကီၢ်စဲၣ်ပူၤန့ၣ် အိၣ်ထီၣ်ဝဲတၢ်ဒုးမဲာ်သၣ်ဖဲတဂီၤညါနီၤ. စးထီၣ်သ့ဝဲဒၣ်န့ၣ် တဖျၢၣ်ခံဖျၢၣ်န့ၣ် အဝဲတဖျၢၣ်တပာ်တၢ်စုကဝဲၤသၢဖျၢၣ်လံဝဲတဲနီၤ ဖဲတဂီၤညါအံၤလီၤနီၤ. ဒီးလၢအပူၤကွံာ်နာ်က့ အပူၤကွံာ်လါနိၣ်ဝ့ဘၢၣ် 11 သီအဆၢကတီၢ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ခးဃီၤဝဲဒၣ်ကျိဖးဒိၣ်လၢအတၢ်အိၣ်ဆီလီၤသးလၢန့ၣ် ကချ့ၣ်ကီၢ်စဲၣ်လၢ လိုင်ဇာ တကပၤန့ၣ်, ကန့ၣ်အဃိန့ၣ် အဝဲသးတမံဝဲန့ၣ်ခါန့ၣ် ကမၤတၢ်ထီၣ်ဒုး ကမၤဝဲတၢ်တဲာ်ဖံဖုစ့ၢ်ကီးန့ၣ်လီၤနီၤ. အဝဲဒၣ်မ့ၢ်ဒၣ် ညီနောင်သုံးဖွဲ့ လၢ ဒီပုၢ်ဝဲၢ်သိၣ်မှံၤသၢဖုအံၤမ့ၢ်နီၤ, ဖဲ 7 သီအတီၢ်ပူၤန့ၣ် ရခၢၣ်လီၢ်ကဝီၤသ့ၣ်တဖၣ်နာ်က့န့ၣ် စးထီၣ်ဟူးဂဲၤဝဲဒၣ် ကမၤဝဲဒၣ်တၢ်ထီၣ်ဒုးဒ်သိးလၢ 1027 အတၢ်ထီၣ်ဒုးတၢ်ဆၢတဲာ်မ့ၢ်နီၤ, အန့ၣ်စးထီၣ်မၤဝဲဒၣ်လံန့ၣ်လီၤနီၤ. လၢအပူၤကွံာ် 2022 နီၤ, နံၣ်လၢအခါန့ၣ် မ့ၢ်လၢရခၢၣ်ကီၢ်စဲၣ်ကိးပူၤန့ၣ် AA ဒီးအဝဲဒၣ်ဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် အဝဲ ခီဖျိလၢ လူသားချင်းစာနာမှု မ့ၢ်နီၤ, ဆိုင်ရာ လူသားချင်းစာနာမှု န့ၣ် ဆူမဲာ်ညါ ခီပညီပှၤကညီခွဲးယာ်အဂီၢ်မး, အဝဲဒၣ် အိၣ်ပတုာ်ဝဲတၢ်ခးမ့ၢ်နီၤ, လၢခံခါအံၤဘျီတုၤလၢ တနံၤညါဖဲမုၢ်ဂီၤဒီး စးထီၣ်က့ၤဒုးဝဲတၢ်ဝဲဒၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဝဲလၢအပူၤကွံာ်အဝဲဒၣ် အပံခါယၢ်စဲအံၤန့ၣ် တမ့ၢ်လၢအဝဲသ့ၣ်န့ၣ် မၤ NCA ဘၣ်နီၤ, ခီပညီလၢ လူသားချင်းစာနာမှုဆိုင်ရာ ခီပညီလၢ ပဝဲဒၣ်ကညီတၢ်ခွဲးတၢ်ယာ်မ့ၢ်နီၤ, ပှၤကညီခွဲးယာ်ဆူမဲာ်ညါဖီခိၣ်န့ၣ် အဝဲဒၣ် ပှၤထံဖိကီၢ်ဖိကမျၢၢ်ထံဖိကီၢ်ဖိဒီး အဝဲဒၣ် အိၣ်ဆိးဝဲကီၢ်နီၤ, တၢ်အီၣ်တၢ်အီနာ်က့တၢ်ကီၢ်န့ၣ် ပှဲၤတသ့ဘၣ်ယၤန့ၣ်အဃိန့ၣ် အဝဲကွၢ်လၢထံဖိကီၢ်ဖိထံဖိကီၢ်ဖိန့ၣ် အဝဲအိၣ်ပတုာ်ဝဲတၢ်ခးတၢ်န့ၣ်လီၤ, တမ့ၢ်လၢထိလဲၤမူလဲၤမၤဒ်သိးလၢပှၤမၤ NCA ဘၣ်နီၤတၢ်န့ၣ်, ကန့ၣ်ပာ်ဖျါမး ကန့ၣ်အဃိန့ၣ် ပှၤဝဲပဟူထီၣ်ထံၣ်ဒီးပှၤယါထံဃီန့ၣ် တၢ်မၤဝံၤလီၤဖျိးဒံးအီၤနီၤ, တၢ်လၢတခးလၢအကစၢ်ကိးဒံးဘၣ်န့ၣ် ခးစၢၤတၢ်လံမ့ၢ်နီၤ, ခးစၢၤတၢ်တုၤလၢသုးက့ 5 န့ၣ် ပသ့ၣ်ညါမ့ၢ်နီၤ, ရခၢၣ်သုးမုၢ်ဒိၣ်န့ၣ် အဝဲသ့ၣ်နာ်က့န့ၣ် ဘၣ်တူၢ်ဘၣ်ဝဲက့နီၤ, ပဟဲခးဒီးကဘီယူၤန့ၣ် တၢ်လီၢ်တၢ်ကျဲန့ၣ် လီၤကလဲၤပရၣ်န့ၣ် အပူၤတ့ၢ်ကွံာ်န့ၣ် ဖဲမဟိမ့ၢ်နီၤ အဝဲန့ၣ်မ့ၢ်တၢ်ကစီၣ်လၢ အမုာ်စ့ၢ်လီၤနီၤ, ပှၤဝဲန့ၣ် ပှၤဟူထီၣ်ပှၤ ဟူးဂဲၤဝဲဒၣ်ခဲန့ၣ် ကလုာ်ဒူၣ်ခဲလၢာ်မ့ၢ်နီၤ, ကရံၣ်နံၤ ရခၢၣ် ခၠ့ၣ် ဆီမ့ၢ်နီၤ, ဆီန့ၣ် မုၢ်ဂီၤန့ၣ် သ့ဝဲဒၣ် ဒုၣ်ဒါသုးမီၤစိရိၤသုးကလၢၤန့ၣ်တဖျၢၣ်လံက့နီၤ, ဒီး လၢ ယိၤဒိၣ်ကီၢ်စဲၣ် ညီနောင်မဟာမိတ်သၢဖုန့ၣ် ပာ်ဃုာ်ဒီး AA မ့ၢ်နီၤ, ဟူးဂဲၤဝဲဒၣ် တၢ်မ့ၢ်တနံၤညါလၢ လီၢ်ကဝီၤဖဲန့ၣ် ယိၤဒိၣ်ကီၢ်စဲၣ်န့ၣ် အိၣ်လၢ TNLA မ့ၢ်နီၤ, သ့န့ၢ်ဝဲဒၣ်တဲတိၤတဘိ တိၤတဘိမ့ၢ်လီၤကလဲၤဝဲ တၢ်ကစီၣ်ပာ်ဖျါန့ၣ်ခါ ယတဲဝဲမိၢ်ပှၢ်သရၣ်သမါန့ၣ်လီၤနီၤ, ဒီးယကတဲဒီးလၢ ဒံၣ်မီၣ်စိနီၤ, ဒံၣ်မီၣ်စိ ဖဲဒံၣ်မီၣ်စိကီၢ်ဆၣ်ကွဲးလၢ နါစၣ်ခါနီၤ, ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ပှၤထီၣ်သ့န့ၢ်ဝဲဒၣ် န့ၢ်တၢ်စုကဝဲၤအိၣ်ဒီဒိၣ်ထၢမ့ၢ်နီၤ, ပာ်ဖျါလီၤဝံၤလံနီၤ. ကရံၣ်နံၤကီၢ်စဲၣ်နီၤ, ဖဲဒံၣ်မီၣ်စိကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ နါစၣ်ခါနီၤ, အဒုၣ်ဒါသုးမီၤစိရိၤန့ၣ် အဒုၣ်ဒါသုးမီၤစိရိၤအသုးကလၢၤဖးဒိၣ်တဖျၢၣ်အံၤမ့ၢ်နီၤ, ပဝဲဒၣ်ကရံၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်ဒီးနီၤ, ဖီၣ်န့ၢ်ဝဲဒၣ်ဒီးဒုၣ်ဒါသုးမီၤစိရိၤ စစ်သုံ့ပန်းမ့ၢ်နီၤ, လၢတၢ်စုကဝဲၤ ဒီးကျိချံပှၤသးအိၣ်ဝဲအါဂီၢ်န့ၣ် NUG ပဒိၣ်ထုးထီၣ်လီၤဖဲ လါနိၣ်ဝ့ဘၢၣ် 12 သီလၢမဟါတနံၤလံနီၤ, အိၣ်ဝဲဒၣ်လံလီၤနီၤ. ဖဲမဟါတနံၤ ဖဲကရံၣ်နံၤကီၢ်စဲၣ်ဝဲဒၣ်ကရံၣ်နံၤ ကီၢ်ဆၢနီၤ, အယိၤဒိၣ်ဒီးကရံၣ်နံၤကီၢ်ဆၢနီၤ, ဒုၣ်ဒါသုးမီၤစိရိၤအသုးကလၢၤနွံဖျၢၣ်န့ၣ် သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်ခဲလၢာ်အိၣ်ဝဲဒၣ်လံနီၤ. ဒုၣ်ဒါသုးမီၤစိရိၤဂီၤန့ၣ် ဟဲခးတၢ်ဒီးကဘီယူၤအိၣ်ဝဲဒၣ်ဒီး ပှၤခးဝဲကဘီယူၤလီၤတဲာ်ဝဲတဘ့ၣ်န့ၣ် အိၣ်ဝဲလံန့ၣ် KNDF လၢခီၣ်သးထုးထီၣ်လီၤတၢ်ကစီၣ်အသိးန့ၣ် သ့ၣ်ညါဘၣ်လံန့ၣ်လီၤနီၤ. ဒီးကရံၣ်နံၤကီၢ်ကိးပူၤနီၤ, မၤဝဲဒၣ်တၢ်ထီၣ်ဒုးဒီးလၢအသီမး ကိးယုၢ်မံၤလၢ တၢလွံၢ်ဖျၢၣ်မးနီၤ, တၢတၢတၢမး တၢလွံၢ်ဖျၢၣ်နီၤ, တစ်လေးလုံးမးနီၤ. အတၢ်ထီၣ်ဒုးန့ၣ် စးထီၣ်ဖဲ 2023 နီၤ လါနိၣ်ဝ့ဘၢၣ် 11 သီန့ၣ် စးထီၣ်မၤန့ၣ် အဝဲသ့ၣ်အသုးပာ်ဖှိၣ်သ့ၣ်တဖၣ်ဖှိၣ်မၤသကိးန့ၣ် KA န့ၣ် ကရံၣ်နံၤသုးမုၢ်ဒိၣ်နီၤ, KNA န့ၣ် ကရံၣ်နံၤတၢ်ထူၣ်ဖျဲးသုးမုၢ်ဒိၣ် KNPLA န့ၣ်မ့ၢ်လၢကလးတၢ်နီၤ, ကညီအဝဲဒၣ် ပှၤကညီခဲလၢာ်မးသုးပာ်ဖှိၣ်နီၤ, ဒီး DNO န့ၣ် ဒီမော့ဆို local PDF ဒီး မြို့ပြပြောက်ကျား အသုးပာ်ဖှိၣ်န့ၣ် local အဝဲဒၣ် လွိုင်ကော် PDF ဒီးအဝဲဒၣ် ယိၤဒိၣ်ကီၢ်စဲၣ် PDF ဒီးအဝဲဒၣ် မ့ၢ်ဝဲဒၣ်လၢ လီၢ်ကဝီၤခၢၣ်သးမးနီၤ, လီၢ်ကဝီၤခၢၣ်သးဝဲဒၣ် သုးဝဲၤလီၢ်ခိၣ်သ့ၣ်နီၤ, ဒီး ရှမ်း ပတဲမ့ၢ်လၢအဝဲဒၣ် ယိၤဒိၣ်ကီၢ်စဲၣ်အဝဲဒၣ် အကရံၣ်နံၤအသုးနီၤ, ယိၤဒိၣ်ကီၢ်စဲၣ်အဝဲဒၣ် PDF ဖိသ့ၣ်တဖၣ်မးနီၤ, ဒီးလၢ အဝဲဒၣ်စံးတၢ်န့ၢ်သးလၢ လွိုင်ကော် မိုးဗြဲ ဖယ်ခုံ ဖရူဆို အဝဲဒၣ် PDF ဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးဒုးဝဲဒၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးတၢ်ဒုးန့ၣ် ဆဲးကဲထီၣ်သးဝဲ တၢ်ဒုးကဆူၣ်ဒီးဆူမဲာ်ညါမးနီၤ, အတၢ်ကစီၣ်န့ၣ် ဖီၣ်လီၤဝဲန့ၣ် လၢဂၤအိၣ်ဒံးနီၤ, ဃ့ညါ နတဲသုးခိၣ်ဒိၣ်ဘိၤဘံထူနီၤ ဥက္ကဋ္ဌနီၤ, ဥက္ကဋ္ဌနီၤ အဝဲဒၣ် ပှၤပၢၤလီၢ်ဆ့ၣ်နီၤမးနီၤ, တဲလီၤတၢ်လၢ live တဲဒၣ်လၢ video န့ၣ် ပထံၣ်ဘၣ်ခဲလၢာ်နီၤ, ဃ့ကညးဝဲဒၣ်လၢကမျၢၢ်ထံဖိကီၢ်ဖိနီၤ မိၢ်ပၢ်သရၣ်သမါသ့ၣ်တဖၣ်န့ၣ်နီၤ မ့ၢ်အိၣ်လၢတဲလွဲၢ်ကီၢ်ဝ့ၢ်ပူၤန့ၣ်ယါ ပှ့ၤပှၤတၢ်အီၣ်တၢ်အီနီၤ ကသံၣ်ကသီ အိၣ်အီၤလၢ သ့ၣ်သ့ၣ်ဘၣ်မနုၤသီလၢဘိက့ပူၤယါန့ၣ် မ့မ့ၢ်လၢအဝဲဒၣ် PDF မ့မ့ၢ်လၢဝဲဒၣ်တၢ်ပၢဆှၢကရူၢ်န့ၣ် တခးနၢ်ကၠိဘၣ်န့ၣ် လၢဝ့ၢ်ပူၤန့ၣ် လၢဒုၣ်ဒါသုးမီၤစိရိၤနီၤ အဝဲကဟဲခးလီၤတၢ်ဒီးကဘီယူၤန့ၣ် တဲဝဲတနံၤညါအံၤ တၢ်ဒုးကဲထီၣ်ဖဲန့ၣ် ဖဲဝဲဒၣ်လွဲၢ်ကီၢ်ဝ့ၢ်ပူၤတီတီလီၤနီၤ. တၢ်ဝဲတၢ်ဒုးကဲထီၣ်န့ၣ် ကဲထီၣ်ဝဲလၢဝ့ၢ်ပူၤနာ်က့န့ၣ် ကဲထီၣ်ဝဲလၢအဒိကဝီၤဒ့တဘ့ၣ်န့ၣ် မ့ၢ်ကဲထီၣ် မ့ၢ်ကဲထီၣ်လၢပှၤကဝီၤဒ့တဘ့ၣ်န့ၣ် စံၣ်ဃီၤကဝီၤဒ့လၢဝဲတဘ့ၣ် ဒီးတၢ်ဒုးမ့ၢ်ကဲထီၣ်ကဝီၤဒ့လၢဝဲတဘ့ၣ်န့ၣ် ကဝီၤဒ့လၢဝဲတဘ့ၣ်န့ၣ် က့ၤစံၣ်ဃီၤဒီး ကအိၣ်တရံးသးလၢတၢ်ကဝီၤဝဲဒၣ် လွဲၢ်ကီၢ်ဝ့ၢ်ပူၤန့ၣ်နီၤ. တၢ်လၢဝ့ၢ်ပူၤလီၤ ဆိကမိၣ်ဝ့ၢ်ဖးဒိၣ်တဖျၢၣ်ယဲနီၤ. ဒီးဒုၣ်ဒါသုးမီၤစိရိၤန့ၣ် စခါနီၤ အိၣ်လၢဝ့ၢ်ပူၤနီၤ ဒ်သိးကဘီယူၤပျီသ့ၣ်နီၤ သ့ၣ်နီၤ တၢ်အိၣ်ဆီလီၤသးလၢဝ့ၢ်ပူၤညါတခီဒီး ပှၤဘၣ်ဒုးနီၤခးလၢဝ့ၢ်ပူၤန့ၣ်နီၤ. အဃိအဃၢၤစခါလၢတၢ်ပှၤခးဖျိကလၢာ်ဃီအံၤနီၤ ပှၤရှဲဘျီ တၢ်ထီၣ်နွံဖျၢၣ်မဟါန့ၣ် နံၣ်ထါဒံးမး ပာ်ဖျါဝဲန့ၣ် ကန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤကဘီယူၤခါန့ၣ် လၢဝ့ၢ်ကးပူၤန့ၣ် ခးတၢ်ဒံးဘၣ်မးနီၤ. တဲဝဲဒၣ်ကဘီယူၤန့ၣ် ဟဲခးတၢ်န့ၣ် ဟဲခးလၢဝဲလၢဝ့ၢ်ဃၢၤမး လၢပှၤအိၣ် တၢ်ပၢဆှၢကရူၢ်အိၣ်ဆိးတၢ်လီၢ်န့ၣ်မးနီၤ. ဟဲခးတၢ်ဒီး jet တိုက်လေယာဉ် ဒီးအဝဲဒၣ် helicopter ဟဲခးခဲလၢာ်မးနီၤ. နဟဲခးနာ်က့န့ၣ် တၢ်တဘၣ်ပှၤတၢ်နီတမံၤ တၢ်ဘၣ်ဒိဘၣ်ထံးန့ၣ် ပှၤတပာ်ဖျါနီတမံၤဘၣ်. အကဘၣ်ဘၣ်ဘၣ် တၢ်အိၣ်ယံၤဝဲယံၤ တၢ်လီၤဘၣ်လီၤတဲာ်မးတဘ့ၣ်လံန့ၣ် တၢ်လၢ jet တိုက်လေယာဉ် မ့ၢ်လီၤတဲာ်လၢန့ၣ် helicopter ဒီး နဟဲယူၤကွၢ်မ့ၢ်ဘူးယဲနီၤ. အဝဲဒၣ်ဘၣ်ဒီးဝဲဒၣ် ပှၤပှၤန့ၣ် တၢ်လီၤတဲာ်ခဲလၢာ်နီၤ. ကရ့ၣ်နံၤဖုဖးဖျဲးယဲနီၤ ခး jet တိုက်လေယာဉ်န့ၣ် ခးလၢပှၤပှၤမးန့ၣ် လီၤတဲာ်န့ၢ်ဒံးန့ၣ် ဆိကမိၣ်ဂၤနီၤ. ပှၤသူၣ်ဒူသးဒူန့ၣ် ဘၣ်ဒီးကအိၣ်ခိးဝဲတၢ် တၢ်ဘၣ်ဆဲးဘၣ်တီ ဘၣ်ဆဲးဘၣ်တီမ့ၢ် တၢ်ဒုးကဲထီၣ်ဘျီ ကဘီယူၤကဟဲယူၤဝဲဘၣ်လၢအအိၣ်တၢ်လီၢ်နီၤ. အအိၣ်တၢ်လီၢ်ကျိဒီး အအိၣ်ဘၣ်လၢကါဖီခိၣ်န့ၣ်ဒီး ဒိဝဲ video န့ၣ်ထဲနီၤ. တဘျီကဘီယူၤဟဲယူၤဒီး ကဘီယူၤဒီးဟဲဖျါဖးဒိၣ်ဒီး နီၢ်ကဘီယူၤဒီးလၢ ညါဟဲခးလၢကညီကီၢ်စဲၣ်န့ၣ်ဒီး ပှၤဒိဝဲကီးဒီးဖျါနဲလံမုၢ်ဃာ်တဘ့ၣ်ဒီး အဝဲဒၣ်နဲကဆီတဒုဒီးဟဲယူၤလီၤ နခးဘၣ်ကဲဃဲဝဲနီၤ. ပှၤခးဒီးတပှၢ်ပှၢ်တထံၣ်ဃီဒီး တၢ်ပိၢ်ထီၣ်ထီၣ်ထီၣ် ထီၣ်ထံၣ်ဃီန့ၣ် ကၠိဖိဒီးမူခုၣ်ပှၤဒိဝဲဒၣ်ဃီဒီး တဲဝဲဒၣ်အၢဘၣ်လံဘၣ်ဝဲဒ်ဆ့န့ၣ် ယူၤဒ့ခံန့ၣ် အန့ၣ်မ့မ့ၢ်လၢစီၤမံထွန်းန့ၣ် တဲဝဲဒၣ်လီၤတဲာ်လၢကရ့ၣ်နံၤကီၢ်စဲၣ်ပူၤမး ဘၣ်ဆၣ်နာ်က့န့ၣ် တၢ်က့ၤလီၤတဲာ်လၢကညီကီၢ်စဲၣ်မး ဝဲဒၣ်လၢ သးဒီးကံကီၢ်ဆၣ်ကိပူၤနီၤ လၢသုးက့ခံလီၢ်ကဝီၤန့ၣ် ပှၤထံၣ်ဝဲအရ့ၣ်ဒ်န့ၣ် တၢ်ကျါဃံလၤနီၤ အကစၢ်မ့မ့ၢ်လၢ ပှၤနီၣ်ကဘီယူၤခံဂၤန့ၣ် ပှၤတထံၣ်ဒံးမးတၢ်ကစီၣ်တဖၣ်နီတမံၤဒီး တဟါညါအံၤနီၤ လူၤကွၢ်တၢ်ကစီၣ်လဲၤလိမ့ၢ် မ့မ့ၢ်လၢစီၤမံထွန်း စီၤမံလ့ၤဒံး တဲဝဲလၢ အဝဲ တၢ်ဆဲးကျိးန့ၢ်လံမးနီၤ ဒ်သိးပတဲန့ၣ် စီၤမံထွန်း စီၤမံလ့ၤန့ၣ် အဝဲဒၣ်န့ၣ်တဲလံမး တၢ်ကစီၣ်န့ၣ်လၢအဂၤနာ်က့ ပှၤတဲလီၤဝဲလံ ခီဖျိလၢ အစံၣ်ညၣ်လီၤတၢ်န့ၣ် အန့ၢ်ဝဲတၢ်ကစီၣ်နီၢ်ကး ဘၣ်ဃးကၢ်န့ၣ်အဃိန့ၣ် မ့ၢ်အီၤလဲၣ်န့ၣ် တၢ်တဘၣ်သးလၢၤဘၣ် အလံၣ်အီၤတၢ်န့ၣ် လံၣ်အီၤတၢ်မး လံၣ်အီၤတၢ်ဘၣ်န့ၣ် တၢ်ကစီၣ်န့ၣ် တဲလီၤဝဲနီၢ်ကး ခီဖျိတၢ်ကကဲထီၣ်သးန့ၣ် အကတဲလီၤဝဲလၢ အကတဲလီၤဝဲလၢအပှၤသ့ၣ်တဖၣ်မး အပှၤလၢ ပှၤဟ့ၣ်တၢ်ကစီၣ်လၢကိးလၢဘီမးသ့ၣ်နၤသ့ၣ်န့ၣ် အဝဲဒၣ်တဲလီၤဝဲန့ၢ်ဝဲန့ၣ် တၢ်နီၢ်ကးလၢ ပှၤတဲ ပှၤသ့ၣ်ညါတၢ်ကစီၣ်ဆိကတၢၢ်လၢယတဲဝဲဒၣ် တၢ်ကစီၣ်ခါန့ၣ်န့ၣ် အတဲဆၣ်ဆိကတၢၢ်မး ဗိုလ်ကြီးနေမျိုးဇင်နီၤ ဗိုလ်ကြီးနေမျိုးဇင်န့ၣ် အသ့ၣ်ညါဝဲဆိကတၢၢ်လီၤ. တၢ်ဃံသၣ်ကဲထီၣ်န့ၣ် အဝဲတဲလီၤဝဲဆိန့ၣ် တၢ်ကစီၣ်ပှၤကျိာ်သန့လၢန့ၣ် တဲနီၣ်အဝဲတဲဆိကတၢၢ်လီၤ. အဘၣ်မနုၤလဲၣ်ဒီး အဝဲဃီဒီး သုးလၢကဲထီၣ်ဖယဲၢ်သံသ့ၣ်တဖၣ်န့ၣ် အကဲအပှၤလဲၤလဲၤမးနီၤ အတၢ်ဆဲးကျိးဒီးခဲလၢာ်လီၤ တၢ်လၢအဝဲဒၣ်သုးသ့ၣ်တဖၣ်န့ၣ် အတၢ်တဲ ပၢၢ်တုၤလၢ ဗျူဟာမှူး ဗျူဟာမှူးလၢတၢ်မၤမူန့ၣ် အတၢ်ဆဲးကျိးဒီး တၢ်မ့ၢ်တဲဃုစၢၤကျဲမး အဝဲသ့ၣ်န့ၣ် သးကဘၣ်စံၣ်ထီၣ်န့ၣ် ဘၣ်စံၣ်ထီၣ်ကလဲၣ် အဝဲအတဲပၠးဝဲမးနီၤ တၢ်ယ့မူအမတၤမူအလိၣ်တဲဘၣ် တၢ်ဆဲးကျိးဖိညါန့ၣ်အဃိန့ၣ်ဒီး တၢ်ကကဲထီၣ်သးန့ၣ် အဝဲသ့ၣ်ညါဝဲ အဝဲဒၣ်စီၤမံထွန်းန့ၣ် မ့ၢ်အီၤလဲၤကဖီၣ်န့ၣ် အဝဲသ့ၣ်ညါဆိဝဲန့ၣ် အဝဲတဲဆိဝဲလၢတၢ်မဲာ်ညါန့ၣ် မ့ၢ်အီၤလဲၤတၢ်ပှံၢ်ထီၣ်ဒီးစီၤမံထွန်းလီၤ ဖီၣ်ဝဲန့ၣ်နီၤ အခါအံၤ အတၢ်ကစီၣ်တၢ်ကပူၤထီၣ်န့ၣ်ဒီး တပၢၢ်ဒံးဘၣ်မးနီၤ မ့ၢ်ပရၤတဲတၢ်န့ၣ်အမ့ၢ် တၢ်လၢအပူၤကွံာ်အတဲတၢ်သ့ၣ်တဖၣ်န့ၣ် တၢ်မ့ၢ်ခဲလၢာ်လီၤနီၤ တနံၤညါအံၤ တၢ်ကစီၣ်ပှၤကျိာ်သန့သ့ၣ်တဖၣ်န့ၣ် ဘှ့ၣ်ပြံခဲလၢာ်တထံၣ်ပာ်ဖျါဒံးဘၣ်နီၤ တၢ်ဒုးကစီၣ်န့ၣ်ထံၣ်ဝဲလၢ ပှဲၤလီၤမးနီၤ ပှဲၤဝဲတခါ ယသးကတဲလၢအဝဲဒၣ် ယိၤဒိၣ်ကီၢ်စဲၣ်ကလံၤစိးနီၤ တၢ်တခါန့ၣ် တဲဝဲဒၣ် လၢသံၣ်ဘီကီၢ်ဆၣ်နီၤ လၢဘီကၠိသဝီအဂီၤထံး ကိးဝဲလၢကံၤတဲ တိၤတဘိဒီးဒုၣ်ဒါသုးမီၤစိရိၤအသုးကလၢၤ ကင်းစခန်း TNLA န့ၣ် တအီပလီၤသုးမုၢ်ဒိၣ်ထီၣ်သ့န့ၢ်ဝဲနီၤ ယိၤဒိၣ်ကီၢ်စဲၣ်ဖဲသံၣ်ဘီကီၢ်ဆၣ်ဘီကၠိသဝီနီၤ အဂီၤထံးနီၤ တၢ်လီၢ်တီၤန့ၣ်ကိးဝဲလၢကံၤတဲတိၤတဘိနီၤ ဒီးဒုၣ်ဒါသုးမီၤစိရိၤအကင်း ခီပညီကင်းစခန်းန့ၣ် အိၣ်ခိးဝဲတိၤတၢ်ဘံၣ်တၢ်ဘၢန့ၣ်နီၤ အိၣ်ဒီးစခန်း ကင်းစခန်းနာ်က့ စခန်းဖးဒိၣ်ခဲလၢာ်န့ၣ် ပဒိၣ်ဝဲအဂီၢ်န့ၣ် စခန်းဖးဒိၣ်လီၤ ပှၤဒိၣ်အူဝဲကျါဃံလၤနီၤ ဖဲတဂီၤညါအံၤ အဝဲဒၣ်တအီပလီၤသုးမုၢ်ဒိၣ်နုာ်လီၤခးဝဲဒၣ်အဃိဒီး သ့န့ၢ်ဝဲဒၣ်န့ၣ်လီၤ. ဖဲသံၣ်ဘီကီၢ်ဆၣ်ဘီကၠိသဝီအဂီၤထံး ကံၤတဲတိၤဒီး ကံၤတဲတိၤတဘိနီၤ ဖဲတဂီၤညါအံၤ လၢအဂီၤနီၢ်ကုၢ်မးနီၤ တၢ်စးထီၣ်လဲၤနုာ်လီၤခးဝဲဒၣ်လၢဂီၤခီ 4 နၣ်ရံၣ် မံးနံး 30 အဆၢကတီၢ်နီၤ, ပှၤထီၣ်ခးဒီးပှၤသ့န့ၢ်ဝဲတဘျီဃီန့ၣ်လီၤနီၤ. ကန့ၣ်အဃိန့ၣ် တၢ်လၢအဝဲတၢ်ဒုးကဲထီၣ်ဝဲအဆၢကတီၢ် အခါနာ်က့ ဒုၣ်ဒါသုးမီၤစိရိၤပှၤန့ၣ်ဒၣ် အသကိးလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ်လီၤ တၢ်ခးစၢၤဝဲကျိဖးဒိၣ် ခးဝဲကျိဖးဒိၣ်လီၤ အိၣ်ဝဲဒီဒူၣ်ထဲစ့ၢ်ကီးန့ၣ်ဒီး ကဘီယူၤန့ၣ် ကဘီယူၤနာ်က့ဟဲခးတၢ်အိၣ်ဝဲဒၣ်ယဲၢ်ဘျီညါက့ၤဒၣ် တၢ်လံၤန့ၣ်နီၤ ကဘီယူၤသ့ၣ်တဖၣ်ဟဲခးလီၤတၢ်အိၣ်ယဲၢ်ဘျီစ့ၢ်ကီးန့ၣ်လီၤနီၤ. လၢန့ၣ်ဘၣ်န့ၣ် ကဘီယူၤမ့ၢ်ဟဲန့ၣ် ဟဲဝဲလၢတၢ်အံၤလံၤန့ၣ်လီၤ. Helicopter န့ၣ် ဟဲယူၤပူၤဘၣ် မ့ၢ်ယူၤဝဲန့ၣ် တၢ်ကလီၤတဲာ်ထီၣ် တၢ်ကရံၣ်န့ၣ်မ့ၢ်ခးဝဲလီၤတဲာ်ဒ်မ့ၢ်လၢန့ၣ်ပှၤန့ၣ်ကျိအါမးနီၤ. အဝဲဒၣ် fighter အဝဲသ့ၣ်န့ၣ် fighter တသိဘၣ် အသုးကျါန့ၣ် အိၣ်လၢ FN စ့ၢ်လီၤမးသ့ၣ်ညါ ပကခးဝဲဒၣ် helicopter ဘၣ်မးနီၤ. မ့ၢ် jet ကဘီယူၤဖးဒိၣ်ဒီး နခးတဘၣ်နာ်က့ဒီး ယူၤယံၤနၤ ယူၤယံၤနာ်က့ နခးတဘၣ်နခးနၤတဘၣ်ယံၤဘၣ် အခးနၤဘၣ်လၢန့ၣ်ဒီး နခးကဘၣ်ယံၤမးလဲၣ် သးကန့ၣ်နီၤ. မ့ၢ်ဝဲတၢ်ကစီၣ်လၢအမုာ်လီၤလၢယိၤဒိၣ်ကီၢ်စဲၣ်ဘၣ်န့ၣ် ယိၤဒိၣ် အမ့ၢ်တအီပလီၤန့ၣ် အတၢ်ကစီၣ်န့ၣ်အိၣ်တဘိဒံး တၢ်တဘိန့ၣ် လၢအဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ကလဲၤဝဲဒၣ် ကလဲၤအစ့ၢ်ကီးဟဲထီၣ်မးနီၤ. စ့ၢ်ကီးပခးဖဲသ့နံၤဒီး သဝီတဖျၢၣ်ဒံးအဘၢၣ်စၢၤ ဝ့ၢ်တဖျၢၣ်ဒံးဘၢၣ်စၢၤ ပခးဖဲန့ၣ် အတၢ်သံန့ၣ် အသုးခိၣ်န့ၣ် တၢ်ဟဲပာ်လီၤတၢ်စုကဝဲၤတဂၤ သုးခိၣ်ပတီၢ်ညါနီၤ. အဝဲဒၣ် မၤတဘၣ်လၢၤဘၣ် တၢ်သံန့ၣ် တၢ်ဂၤန့ၣ် ပာ်လီၤဝဲတၢ်စုကဝဲၤန့ၣ် တၢ်ကစီၣ်ပာ်ဖျါဖဲန့ၣ်အခါန့ၣ် အဝဲမ့ၢ်လၢ TNLA အဝဲဒၣ်တအီပလီၤသုးမုၢ်ဒိၣ် အလီၢ်ကဝီၤတၢ်ဒုးကဲထီၣ်ဝဲတနံၣ်ညါ ထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤဒီး ခးတၢ်ဒုးကဲထီၣ်ဝဲတၢ်ကစီၣ်ပာ်ဖျါအိၣ်ဖဲန့ၣ်နီၤ. မ့မ့ၢ်လၢ ND တပၤန့ၣ် တနံၤညါတၢ်ကစီၣ်အိၣ်နီတဘိလၢၤဘၣ်. ဒီးတၢ်ကစီၣ်န့ၣ် အဝဲ ဖဲမဟါန့ၣ် ထီၣ်သ့န့ၢ်ဝဲဒၣ် အဘံၣ်အကိၣ်သုးကလၢၤဖးဒိၣ်န့ၣ် န့ၢ်တၢ်တစှၤန့ၣ် တနံၤညါန့ၣ် နဘၣ်အိၣ်ဘှံးကဲနီၤ. ဒုးတၢ်တခါန့ၣ် အကျိၣ်အစ့လီၤလၢဆံးန့ၣ် ဒွးတဘၣ်လၢၤ ကယဲၢ်မ့ၢ်အယွၤစခန်းကုန်းအိၣ်ဝဲဒၣ် ကါသ့ၣ်မတၤသ့ၣ် ကျိဖးဒိၣ် ဟီဝ့ၢ်စးလၢအပျီအိၣ် 24 ဘိ ဒီးလၢမျိာ်ဖးဒိၣ်လၢပှၤခးဝဲလၢတၢ်တၢ 20 30 န့ၣ် အတၢ် 20 30 န့ၣ် မ့ၢ်ကွၢ်ဒီးဒွးလၢကံလိန့ၣ် ကံလိ 50 န့ၣ်ညါ လီၤလိၣ်ဝဲဒၣ်ပအိၣ်သီလၢထါတုၤလၢမုၢ်ယူၤန့ၣ် ကျိဖးယံၤခးယံၤဖျိးယံၤရၣ်နီၤ ပှၤသ့န့ၢ်အတၢ်ပျဲၢ်န့ၣ် အဝဲန့ၣ် မ့ၢ်ဝဲတၢ်အီၣ်မ့ၤဖးဒိၣ်တခါန့ၣ် ဒီပုၢ်ဝဲၢ်အဝဲဒၣ် ညီနောင်မဟာမိတ်သၢဖုအတၢ်ဖံးတၢ်မၤန့ၣ် အဝဲသ့ၣ်မၤဝဲဃူနီၤ ပှၤသၢဖုန့ၣ်မၤဃူညါန့ၣ်ဃိန့ၣ် တၢ်မၤအီၣ်မ့ၤ ပဘၣ်ကိးအီၤလၢ ဘၣ်ကိးအီၤလၢ ကၠီဒိၣ်တဟီနီၤ တၢ်မၤတၢ်ဖျဲးမးနီၤ မၤတဲန့ၣ် ကိးလၢကၠီဒိၣ်တကးမ့ၢ်သ့ၣ်န့ၣ် ဘၣ်ကိးလၢ ဘၣ်ကိးလၢစပယီၤကိးလၢ အဘၣ်အဘၣ်ဒ်အံၤနီၤ အဝဲသ့ၣ်န့ၣ် တၢ်မၤန့ၣ် နကွၢ်လၢ လဲၤသး ဘၣ်နုၤလဲၣ် ဝ့ၢ်န့ၣ် ထီၣ်သ့န့ၢ်သးနွံဖျၢၣ်ဃိးဖျၢၣ်န့ၣ် အဝဲသ့ၣ်တၢ်လီၢ်န့ၣ် သ့ဝဲန့ၣ်ပျၢ်လီၤ ဆ့ၣ်နီၤဝဲန့ၣ်န့ၢ်က့ၤ တဘျီဒီးသုးစခါသ့ၣ်တဖၣ်သ့န့ၢ်လၢကယၤဘျဲၣ်န့ၣ် ဆိကမိၣ်ဝဲနီၤ ထီၣ်သ့ဝဲဘျီဒီး ဆ့ၣ်နီၤလိာ်က့ၤမး တမ့ၢ်ဒ်သိးလၢ ပဝဲဒၣ်န့ၣ် ပဝဲဒၣ်န့ၣ် ပလဲၤထီၣ်သ့န့ၢ်ဝဲန့ၣ် ထီၣ်ဝံၤသ့ကဘီယူၤလုာ်က့ၤမးနီၤ အဝဲန့ၣ် က့ၤဘၣ် ထီၣ်သ့န့ၣ်အိၣ်ဖဲန့ၣ်လီၤ အိၣ်ဖဲအခိၣ်ဃီဒီး ကဘီယူၤဟဲတတိၤလီၤ ဒီးကဘီယူၤဟဲနာ်က့ၤသိးပတဲန့ၣ် အဝဲဒၣ် အတၢ်ဟဲခးဘူးဒူၣ်ဝဲန့ၣ် ကဘီယူၤန့ၣ် ကွၢ်ကးလၢကဟဲခးလီၤကဒါလၢခူလၢဝ့ၢ်ပူၤန့ၣ် ဟးဘူၣ်ဟးဂီၤက့ၤနီၤ အဝဲဒၣ်အီၣ်ဘၣ်တသ့ဝဲလီၤဒီး အဝဲကဃးဝဲတမဲာ်မးနီၤ မၤစါဒ်အမဲာ်ဒီးသဲန့ၣ်ပဲာ်ဒီးဝဲ မ့မ့ၢ်အီၤလီၤန့ၣ် မ့ၢ်မ့ၢ်လဲၣ် မ့ၢ်အီၤလဲၣ်န့ၣ် တၢ်အိၣ်သးခါန့ၣ် မ့ၢ်ဘၣ်ကွၢ်ခါန့ၣ် အကဲသးလၢပှၤန့ၣ် ပှၤန့ၣ်အဝဲဒၣ် ဒ်သိးပှၤတဲန့ၣ် အပျုၢ်ဝဲဒၣ် ဘုရင်ယူမးနီၤ အပျုၢ်ကစီၤပၤ အပျုၢ်အနၢ်မးနီၤ ဘၣ်အနၢ်မး အနၢ်ယူညါန့ၣ်အဃိန့ၣ် အတၢ်ဖံးတၢ်မၤန့ၣ် ခဲတၢ်ကစီၣ်န့ၣ် ပာ်ဖျါထံဘၣ်မးနီၤ ခဲန့ၣ် တမ့ၢ်သုးကသံၣ်သရၣ်ဘၣ် ကသံၣ်သရၣ်လၢအယၣ်သးကသံၣ်သရၣ်နီၤ ဒ်သိး ပဝဲဒၣ် ဆရာမိုးမးနီၤ ကသံၣ်သရၣ်လၢအဖျိထီၣ်ကသံၣ်သရၣ်ဘှဲးတၢ်န့ၣ် ခဲန့ၣ် တီၣ်ထီၣ်ဝဲလီၢ်လီၤလၢသုးခိၣ်န့ၣ် မ့ၢ်ဝဲတၢ်လဲၤသၢမဲာ်ညါတဒၣ် ဒီးကသံၣ်သရၣ်န့ၣ် မ့ၢ်လဲၤဒုးတၢ်တၢ်မညါဒံး နလဲၤဝဲဘျီဒံးဒွးဘၣ်နီၤ တၢ်သံၣ်သရၣ်ဒီး ဘၣ်ဖီၣ်စရ့ယါပှၤဆါန့ၣ်နီၤ ဘၣ်ကွဲးတၢ်ဖှဲးတၢ် ပှၤခီၣ်မ့ၢ်တူာ်မတၤဒီး ဘၣ်ဖၠးလၢ ပှၤမဲာ်ချံမ့ၢ်ဟးဘၣ်ဖှဲး နမ့ၢ်လဲၤလဲၤခးကျိလဲၤတၢ်မညါဒံး တၢ်န့ၣ်ကလဲၤ ခီဖျိပျဲလဲၤဝဲန့ၣ် ကမ့ၢ်လဲၤယါပှၤဆါတၢ်မညါအံၤနီၤ တၢ်သံဘၣ်ဒိဘၣ်ထံးအါဘျီ ကသံၣ်သရၣ်တအိၣ်လၢၤယဘၣ်ပဒီး ကသံၣ်သရၣ်ထီၣ်တမၤလိသ့ၣ်တဖၣ်တဆှၢဝဲတၢ်မညါဒီး တၢ်လဲၤဒီးတၢ်သံလၢာ်ဒီး ကန့ၣ်ပှၤခါန့ၣ် ပှၤသ့ၣ်ညါလၢပှၤကသံလၢာ်ယါန့ၣ် မ့မ့ၢ်လၢ NUG ခီန့ၣ် ထုးထီၣ်တကလုာ်ခီန့ၣ် မ့ၢ်ဝဲပှၤဟးက့ၤပာ်လီၤတၢ်စုကဝဲၤမၤသကိးတၢ်မး မ့ၢ်နမၤသကိးဘၣ်န့ၣ် သုကသံကလဲာ်လၢအအိၣ်ယါန့ၣ် ကန့ၣ်အဃိန့ၣ် ယဲၢ်သ့ၣ်တဖၣ်န့ၣ်ဒီး ပျံၤတၢ်ဖးညါန့ၣ် ဟးက့ၤပာ်လီၤတၢ်စုကဝဲၤမးနီၤ န့ၢ်ဝဲဒီးကျိၣ်ဒီးစ့ဘျီကဲက့ၤဝဲဒီးတဝီဖိန့ၣ် တၢ်ပှၤကသံဘျီဒီး ပှၤပလိၣ်ကီၢ်ပသးသမူက့နီၤ ပှၤဃုကျဲမ့ၢ်ဘၣ်တပူၤပူၤဒီးပကဘၣ်မၤဝဲ ဒီးတၢ်ကစီၣ်န့ၣ် စိတ်ဝင်စားတခါန့ၣ် ဖဲဝဲဒၣ် တၢ်ကစီၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲခဲန့ၣ် ဘၣ်တဲလၢဖဲပှၤထီၣ်သ့န့ၢ်ဝဲဒၣ် အတၢ်လီၢ်ဖဲ AA ကီၢ်န့ၣ် လၢရခၢၣ်ကီၢ်န့ၣ် ဖဲမုၢ်ဂီၤန့ၣ်ဝံၤလီၤ တၢ်တနံၤညါလီၤ ခဲအံၤန့ၣ် ထုးထီၣ်ဝဲဒၣ် curfew မးနီၤ martial law လံ ညၣ်မထွဲယါမ့ၢ်မးနီၤ တပျဲဟးလၢပှၤမုၢ်ဟါခီဘၣ်တဒၣ် မ့ၢ်တပျဲလဲၣ် မုၢ်ဃၢ်ကိးညါဒ် မ့ၢ်လၢမါဒလ့န့ၣ်ဒီး တပျဲလၢၤဘၣ် လၢဝဲဒၣ်မုၢ်ဆါခီဒံး မုၢ်ဃ့ၢ်လီၤတနၣ်ရံၣ်လီၤန့ၣ် ဟးန့ၢ်လၢၤဘၣ်. အတၢ်န့ၣ်ပျဲဟးဝဲဒၣ်ပှဲၤနၣ်ရံၣ်န့ၣ်သ့ၣ်ညါဘၣ်. ဒီးလၢမါဒလ့တပၤန့ၣ် တနံၤညါန့ၣ် ပှၤစးထီၣ်နုာ်လီၤဒုးလံနီၤ, ဘၣ်လၢ PDF ဖဲမါဒလ့သ့ၣ်တဖၣ်န့ၣ် အတၢ်နုာ်လီၤဒုးဝဲဒီး drone မ့ၣ်ပိၢ်န့ၣ် လဲၤထီၣ်တုၤလၢဝ့ၢ်ပူၤညါက့နီၤ, တၢ်မၤသ့တၢ်လီၢ်တကျဲန့ၣ် တၢ်မၤအဆဲးလီၤအနီၢ်တယၢ်တၢၢ်န့ၣ်န့ၢ်မးနီၤ, စးထီၣ်ဝဲလံမါဒလ့နာ်က့နီၤ. မ့ၢ်လၢရခၢၣ်န့ၣ် ဒ်သိးပတဲန့ၣ် အဝဲထုးထီၣ် curfew မ့ၢ်လံ, curfew မ့ၢ်န့ၣ် ထုးထီၣ်ဝဲဒၣ်တမ့ၢ်တၢ်လီၢ်တတီၤဘၣ်နီၤ, ကရံၣ်နံၤကီၢ်န့ၣ် ထုးထီၣ်ခဲလၢာ်လီၤ. ကရံၣ်နံၤကီၢ်ထုးထီၣ်နီၤ လၢဝဲဒၣ်တဲလၢ ယိၤဒိၣ်ကီၢ်စဲၣ်လၢကၠီၣ်မဲလၢမတၤကျဲန့ၣ် အဝဲတၢ်လီၢ်သ့ၣ်တဖၣ်န့ၣ် ထုးဝဲဒၣ် curfew ခဲလၢာ်န့ၣ် ထုးထီၣ်န့ၣ်က့ၤဝဲတပျံၤ, အဝဲထုးထီၣ်လၢ curfew မ့ၢ်လီၤ ပှၤထုးထီၣ်တၢ်ကလုၢ်လၢပှၤကဖီၣ်ဝဲဒၣ် မင်းအောင်လှိုင် တၢ် အဝဲသ့ၣ်န့ၣ် မ့မ့ၢ်လၢကရံၣ်နံၤကီၢ်စဲၣ်န့ၣ် အထုးထီၣ်တၢ်ကလုၢ်အိၣ်တခါနီၤ, မ့ၢ်ဝဲလၢ NUG ပဒိၣ်ဧါ မ့ၢ်လၢ တၢ်ခိၣ်တၢ်နၢ် တၢ်ကရၢကရိတခါခါမးနီၤ, အကွဲးလီၤဝဲန့ၣ် တဲဝဲဒၣ်ဘၣ်ဃးဖဲ တိုင်းမှူး ဖဲ တိုင်းမှူး အိၣ်ဝဲဒၣ်ဖဲကရံၣ်နံၤကီၢ်စဲၣ်ပူၤနီၤ ဖဲလွဲၢ်ကီၢ်န့ၣ်မးနီၤ, မ့ၢ်အမံၤန့ၣ် တကွဲးဖျါဘၣ်. နတဲပှၤကလၢ်တၢ်လၢအိၣ်ယံၤဒၢး တဲပၠးယၤမူကီၢ် ယတနီၣ်ဘၣ်လၢၤဘၣ်. တဲဝဲဒၣ်အတၢ်မံၤ တိုင်းမှူး န့ၣ် ခဲန့ၣ် ပှၤထုးထီၣ်ဝဲဒၣ်တၢ်ကလုၢ်လၢ PDF ဖိဖဲလဲၣ်တဖုဂ့ၤ, အဝဲဒၣ်တၢ်ပၢၢ်ဆၢကရူၢ်လၢဖဲလဲၣ်တဖုဒီး ဖီၣ်မ့ၢ်န့ၢ်မး တဂၤဂ့ၤတဖုဂ့ၤ ဖီၣ်မ့ၢ်န့ၢ်လၢအသံဂ့ၤ ဖီၣ်မ့ၢ်န့ၢ်တမူဂ့ၤ မ့ၢ်ထံၣ်ဘၣ်အသက်သေ ထောက်ထား မးနီၤ, ထံၣ်ဘၣ်အကၠိၣ်ဂ့ၤ မ့တမ့ၢ်န့ၣ် ထံၣ်ဘၣ်အကၠိၣ်လၢအသံ ပှၤကကၠိၣ်ဝဲလၢအကစၢ်လီၢ်ကစၢ်ကျဲန့ၣ် ပှၤထုးထီၣ်ဝဲဒၣ်ခဲန့ၣ် တၢ်ကလုၢ်န့ၣ် ပှၤဟ့ၣ်ဝဲအ ဆုကြေး န့ၣ် အကလီၢ် 300 နီၤ, သိန်း 300 နီၤ, 300 သိၣ်ထီၣ်မ့ၢ်ဘၣ် သိန်း 300 ဘၣ်ဒီး အကလီၢ် 300 ပှၤကဟ့ၣ်လီၤဆုနီၤ PDF ဖိဖဲလဲၣ်တဖုလဲၣ်, ပှၤဖီၣ်တၢ်စုကရၢဝဲဒၣ် ကရံၣ်နံၤသုးမုၢ်ဒိၣ်ဖဲလဲၣ်တဖုလဲၣ်, မၤမ့ၢ်န့ၢ်မး ပှၤတဖုန့ၣ် ပှၤကဟ့ၣ်လီၤဆုကြေး န့ၣ် အကလီၢ် 300 အဝဲန့ၣ် ဘၣ်နုၤလဲၣ်တၢ်တဂၤန့ၣ် တၢ်ခဲလၢာ်န့ၣ် ကရံၣ်နံၤကီၢ်စဲၣ်ဒၢဖဲန့ၣ် အိၣ်လၢအဝဲန့ၣ်ကဲကစီၤပၤမးနီၤ မ့ၢ်တဲနီၤ, အဝဲဒၣ်မဲၢ်ထးမးနီၤ, အဝဲဒၣ်ကဲကစီၤပၤအဃိန့ၣ် အဝဲမ့ၢ်ဟ့ၣ်တၢ်ကလုၢ်န့ၣ် ပှၤဘၣ်မၤခဲလၢာ်အဃိန့ၣ် ပှၤကဘၣ်မၤဆိလီၤလီၤ, ခါန့ၣ်ပှၤကူၣ်တရံးလဲၤလိလီၤန့ၣ်, ဒ်န့ၣ်ပှၤနုာ်လီၤလၢဝ့ၢ်ပူၤန့ၣ် အဝဲအိၣ်ဝဲတၢ်လီၢ်ဖဲလဲၣ် မ့ၢ်ဖဲန့ၣ် ပှၤကတၢၢ်ဝဲဒၣ် drone မ့ၣ်ပိၢ်ဖဲန့ၣ်, ကဲထီၣ်သးလၢအဝဲတဂၤန့ၣ် လၢနတဲ အနီၢ်ကီၢ်လီၤ တၢ်လၢတိုင်းမှူး န့ၣ် အမ့ၢ်လီၤဝဲဘျီန့ၣ် အတၢ်ဒုးန့ၣ်ဆူၣ်မးနီၤ, အပှၤဖျါတၢ်အိၣ်နီၤလဲၣ်နီၤ လီၤလီၤဆဲးဆဲး ပှၤကဟဲထီၣ်န့ၣ် ဟဲထီၣ်တညီဘၣ်, ယိၤဒိၣ်ကီၢ်စဲၣ်န့ၣ် မၤဝဲဒၣ်တၢ်အီၣ်မံၤယါန့ၣ်အဃိန့ၣ် ယၤထံဃီန့ၣ် တၢ်မၤကိၢ်ကိၢ် တၢ်မၤမူဂီၤန့ၣ် လွဲထံဃီလီၤနီၤ, အဝဲဒၣ် အတၢ်န့ၣ်တဲဆးလိာ်သး မ့ၢ်အီၤလဲၣ်န့ၣ် ဝဲဒၣ် ကတယၤဆံးဝဲလၢဘၣ်ဃးလၢ ကိမးတဒၣ်, သူဝဲလၢကိလၢလၢတၢ်လၢကိနၤနၢၤတၢ်န့ၣ်ဒီးန့ၣ် ပၢၢ်န့ၣ်လၢအကဘီယူၤဟဲလီၤတဲဘဲန့ၣ် ကရံၣ်နံၤကီၢ်န့ၣ် အနၢ်ဘၢၣ်န့ၣ် အိၣ်လွံၢ်ဖျၢၣ်န့ၣ် ပှၤပီၣ်ဃုာ်ဝဲန့ၣ် အတၢ်ကဲထီၣ်ခွံလီၤ, ယန့ၣ်အဃိန့ၣ် ခွံဘၣ်ဆၣ်န့ၣ် အတၢ်လီၤတဲာ်လံနီၤ, လၢကရံၣ်နံၤကီၢ်စဲၣ်ဘၣ်န့ၣ် လၢကိက့န့ၣ် ပျဲထီၣ်ဝဲသုးမုၢ်ဒိၣ်န့ၣ် sorry လၢယိၤဒိၣ်ကီၢ်စဲၣ်နီၤ, တၢ်မၤကိၢ်ကိၢ်မး ဒိးလၢကိန့ၣ်အနၢၤတၢ်မး ကိနာ်က့လၢနပယါဒီးတၢ်မၤကိၢ်ကိၢ်န့ၣ် တၢ်မၤမူလွဲကၠီၣ်ဒီးအဝဲဒၣ်အတၢ်ယ့မူအဒူၣ်ယ့မူအတၢ်အိၣ်ဝဲ ကအိၣ်ဃိဝဲတဖိဒိၣ်လၢအဝဲဒၣ်အဘၣ်ကတၢ်လီၢ်တတီၤမး drone မ့ၣ်ပိၢ်လီၤတဲာ်ဖဲန့ၣ် တၢ်လီၤပှီၤဒီးဘၣ်အဝဲသ့ၣ်သံလၢာ်နီၤ, တၢ်န့ၣ်အဃိန့ၣ် အတၢ်ယ့မူအတၢ်မၤမူသံလၢာ်လီၤဒီး ပဖံနကျါဒီးပျဲလီၤကဘၣ်တိၤတရံးဘျီဃီလဲၣ်နီၤ, ဘၣ်စံၣ်ဝဲသိးလၢ အဝဲဒၣ်ပယီၤတဲလၢခွံပျ့ဝဲပျ့နီၤ, ဒ်သိးလၢညါ ပှၤထီၣ်သ့ဝဲဒၣ်မဲရထၣ်သုးကလၢၤန့ၣ် အဝဲဒၣ် ဖဲန့ၣ်အခါဒီး ပယီၤသုးခိၣ်ကျါန့ၣ်ဒီး တၢ်အသုးခိၣ်န့ၣ် အိၣ်လၢမဲာ်ခါထၣ်မးနီၤ, အိၣ်မဲာ်ခါထၣ်အဃိန့ၣ် ထိလီၤဖိလၢဝဲဒၣ် သီလၢထၣ်န့ၣ် တဲပၠး ပှၤလၢအတၢ်သ့ၣ်ညါသ့ၣ်တဖၣ်မးနီၤ, တဲဝဲဒၣ်ဒီး ပအိၣ်ဖှိၣ်လိာ်သးဒီး တဲလိာ်သးဝံၤဒီး တဘျီဒ်သုဟဲမၤပှၤန့ၣ် ပဘၣ် စံၣ်ဒ်သိးထွံၣ်ဒ်ထိးမး, အဒိအခွံပျ့ဝဲပျ့ပျ့န့ၣ်ယါဒီး တလိၣ်ဘၣ်ဒၣ် ကဟဲယါလီၤကဘီယူၤတုၤလၢသီလီၤထၣ်တဘိမး တဲမး, ပှၤလၢ အဝဲဒၣ် အတဲဒၣ်ဒီး နတဲပယီၤသုးခိၣ်န့ၣ် အခူၣ်ထီၣ်ထီမးနီၤ, အတဲပျ့ဖဲလီၤ ပျံၤတၢ်ဒီး အဝဲသ့ၣ် က့ၤဒၣ်ရဲၣ်လၢမုၢ်ယူၢ်ပူၤန့ၣ် ပှၤကျါန့ၣ် အိၣ်ညါဒီလါညါဘၣ်ဒီး အကၢ်ပျံၤဝဲက့ၤ မ့ၢ်ဝဲဒၣ်ဒီး ပျံၤတပျံၤမးနီၤ, ပျံၤနာ်က့ဒီးကဘီယူၤန့ၣ် ပဒွးဘၣ်လၢယိၤကီၢ်ပှၤဒီးကဟဲတၢၤညါ ဒိၣ်ဒိၣ်တၢၤကဘၣ် အတၢၤဒ်တၢၤမးနီၤ, ကဟဲတၢၤဝဲဖဲ အမဲရထၣ်ထံမဲရကျိန့ၣ် တၢ်လီၤတဲာ်ဝဲတဖျၢၣ်ခံဖျၢၣ် လၢကကွၢ်ပူၤလၢကစၢၢ်ကျါဆးကျါနၤ ကဘၣ်ပှၤကညီနီတဂၤနီၤ, မ့မ့ၢ်လၢဒၣ်ခွ့တီၤန့ၣ် တၢၤဝဲအါန့ၣ်ခါန့ၣ် ဖဲန့ၣ်အခါ အဝဲဒၣ်မဲာ်ခါထၣ်စခါန့ၣ်မး အိၣ်နာ်က့ဒီး ပှၤတၢၤဝဲလၢဘၣ်ဖဲဒၣ်ခွ့န့ၣ် ပှၤစံၣ်ပူၤမး တဘၣ်ပှၤနီတဂၤ မၤသးဒ်န့ၣ်ခဲန့ၣ် ယိၤဒိၣ်ကီၢ်စဲၣ်ပှၤန့ၣ် ခီဖျိအတၢ်မၤမူန့ၣ်လီၤထံဃီန့ၣ် အဖဲန့ၣ်လၢန့ၣ် တိၤကရံးတိၤဒၣ်ရဲၣ်န့ၣ်နီၤ, ပထီၣ်သ့တၢ်မၤတၢ်စခါဖးဒိၣ်ဒီးတဖျၢၣ်ဒီး ဘျီၣ်ကိ န့ၣ်ကၠီထီၣ်ဖဲန့ၣ်လၢန့ၣ် ခါန့ၣ် ကဘၣ်ရှဲလဲ အဝဲသ့ၣ်န့ၣ် ရှဲန့ၢ်ထံဃီဒီး ထီၣ်ဆ့ၣ်နီၤကၠီမးနီၤ, အဖွဲ့အစည်း ဒီးတၢ်ပၢတၢ်ပြးခဲလၢာ်လီၤ. အဝဲသ့ၣ်န့ၣ် တၢ်ကူၣ်ဘၣ်ကူၣ် ပတဲလဲၣ် တၢ် စစ်ရေး နိုင်ငံရေး လၢပှဲၤမးနီၤ, ဝဲဒၣ်န့ၣ် အဒိကညီကီၢ်စဲၣ်န့ၣ် ပထီၣ်သ့ တဲဝဲအဒိလီၤမးနီၤ, ဖဲမၠၣ်ဝတံၤဝ့ၢ်ဂ့ၤ ကီးတရံးဝ့ၢ် ထီၣ်သ့ၣ်မုၢ်နံၤန့ၣ် ပပၢတန့ၢ်ဘၣ် ပလဲၤပၢဒီးပယီၤကျါန့ၣ် ပၢဘၣ်ကန့ၢ်ဘၣ်. အဝဲသ့ၣ်န့ၣ် ပၢဝဲန့ၣ်န့ၣ်နၤ, တၢ်လၢ NNDAA လၢအဝဲဒၣ်န့ၣ်ဒၣ်ကဲ အကဲဝဲဒၣ်တရူးမ့ၢ်နီၤ, တၢ်လၢ ND န့ၣ် တရူးအဃိန့ၣ်ဒီး အိၣ်ဖဲန့ၣ်လၢအါလၢတရူးဒီး အဝဲသ့ၣ်မ့ၢ်နၢၤဝဲဒၣ်ဟဲက့ၤဒီး လၢညါကစၢ်တၢ်လီၤမး, အကစၢ်တၢ်လီၢ်သုဝဲဒၣ်သ့ၣ် ပကစၢ်တၢ်လီၢ်ညါန့ၣ်, အနီၢ်ထီၣ်ဒ်န့ၣ်ခဲန့ၣ် မ့ၢ်ဘၣ်တဲဒၣ်ကတိၤလၢာ်န့ၣ် တမ့ၢ်လၢပထီၣ်ဟံးန့ၢ်အဝဲဒၣ်ဒုၣ်ဒါသုးမီၤစိရိၤအတၢ်လီၢ်ဘၣ်, ပဟံးန့ၢ်က့ၤပကစၢ်တၢ်လီၢ်နီၤ. ဒ်သိးလၢ ယိၤဒိၣ်ကီၢ်စဲၣ်ထံခံကပၤန့ၣ် အတဲဝဲန့ၣ် အကစၢ်တၢ်လီၢ်လၢညါန့ၣ် ဒုၣ်ဒါသုးမီၤစိရိၤထီၣ်သ့န့ၢ်အတၢ်ဟီ ထီၣ်ဆ့ၣ်နီၤန့ၣ်, ထီၣ်ဆ့ၣ်နီၤဘျီခဲမၤကဒီး တ casino နီၤ တခါန့ၣ် အဝဲသ့ၣ်ဒီးဘၣ်သးန့ၣ် ထီၣ်ရှဲကွံာ်ကၠီၣ်နီၤ casino ဘျီန့ၣ် ဟးဂီၤကၠီမးဖဲ တၢ်မၤဝ့ၢ်န့ၣ် တလီၤဝဲမုၢ်နီၢ်ဒံးဘၣ်န့ၣ် လီၢ်ကဲတဝ့ၢ်လီၤနီၤ. မ့ၢ်ကွၢ်လိာ်ဒံး ဖဲမဟါဒံး အဝဲဒၣ်ပှၤထီၣ်ဆ့ၣ်နီၤ ကန့ၢ်ဝဲကၠီလံနီၤ. ကွၢ်လိာ်န့ၣ် တၢ်ကစီၣ်တဖၢထီၣ်ဒံးဘၣ်နၤဒ်ညါနီၤ. ဒီးတၢ်ကစီၣ်ခဲလၢာ်ပှဲၤလၢနစံးဘျုးအမိၢ်သရၣ်သမါလၢကွၢ်ယကတၢ်ကစီၣ် အိၣ်ဆူၣ်လၢကိးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.